ဟါလၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤ ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ August 22သီ, 2023အနံၤ ဟါလီၤခီ8နၣ်ရံၣ်လၢယအိၣ် ပကဟဲတဲန့ၢ်လိာ်သး တၢ်ကစီၣ်တၢ်ပိာ်ထွဲပိာ်စှၤထံနီၤ ဘၣ်ထွဲဘၣ်ဃးလၢ global news လၢယတဲညီနုၢ်သ့ၣ်တဖၣ်န့ၣ် original တၢ်ကစီၣ်လၢအအိၣ်ဒၣ်ဖဲ YouTube တၢ်ဂီၤမူတခါအံၤ အဖီလာ်လဲၤကွၢ်ဝဲဒၣ်သ့ ဒီး comment အိၣ်ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. အဝဲ တဟါညါအံၤန့ၣ်နီၤ တၢ်ကစီၣ်တအိၣ်အါဘၣ် နာ်က့ဒီး ပက share န့ၢ်လိာ်သးနီၤ ပကဒုးနဲၣ်လိာ်သးတၢ်ဂီၤမူဖဲအံၤကွၢ် ယကစးထီၣ်တဲအီၤလၢ Russia Ukraine တၢ်ကစီၣ်တၢ်ပိာ်ထွဲတစဲးဖိနီၤ. တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ကိးမုၢ်နံၤဒဲး Russia ဒီး Ukraine န့ၣ် ဒုးလိာ်အသး, Ukraine ပျဲဃီၤဝဲဒၣ်အ drone လၢ Moscow အသီတနံၤဂၤဒီးလံ, လွံၢ်ဘ့ၣ်ဒီး ပျဲဃီၤဝဲဒၣ်အ sea drone နီၤ, ပျဲဃီၤဝဲဒၣ်အ sea drone လၢပီၣ်လဲၣ်သူကဒီးန့ၣ်လီၤ. ဘၣ်ဆၣ်သနာ်က့ဒီး Russia မၤဟးဂီၤဝဲဒၣ်အတၢ်န့ၢ်ခဲလၢာ်န့ၣ်လီၤနီၤ, မၤဟးဂီၤဝဲဒၣ်အတၢ်န့ၢ်ခဲလၢာ်န့ၣ်လီၤ. ဒီးတနံၤဒီးတနံၤ တၢ်တနွံညါအံၤ မဟါဒီတနွံဒီးတနွံညါအံၤန့ၣ် ပနၢ်ဟူဘၣ် ကိးမုၢ်နံၤဒဲးလၢ Russia န့ၣ် အဝဲအ Moscow န့ၣ် ဘၣ်တၢ် attack အီၤလၢ Ukraine အ drone န့ၣ်လီၤ. ဘၣ်ဆၣ်သနာ်က့န့ၣ် Ukraine န့ၣ် တအၢၣ်လီၤဝဲဒၣ်နီတဘျီလၢ အမ့ၢ်သးတၢ်ဘၣ်, ဘၣ်ဆၣ်သနာ်က့န့ၣ် မ့ၢ်မတဂၤအတၢ်လဲၣ်, ပှၤဂၤတအိၣ်ဘၣ်, တၢ်ပှၤဒုးလိာ်ပှၤသးန့ၣ် အိၣ်ဒၣ်ခံဖုန့ၣ်လီၤ. ဒီးတကီပၤလၢပီၣ်လဲၣ်သူစ့ၢ်ကီး ခီဖျိသးလၢတၢ်အိၣ်သး လၢအဝဲ တၢ်ပတုာ်ဝဲဒၣ်တၢ်လဲၤတၢ်က့ၤ တၢ်ဆှၢတၢ်အီၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်အဖီခိၣ်န့ၣ်, ဒီးဒ်သိးလၢ Ukraine တဲဝဲက့ၤဟံးက့ၤဝဲဒၣ်အ Crimea တခါန့ၣ်, ဆှၢဃီၤဝဲဒၣ်အ sea drone နီၤ, သုကွၢ်တၢ်ဂီၤပူၤန့ၣ် sea drone န့ၣ် စံၣ်ချ့မးနီၤ, အဝဲဆှၢဃီၤဝဲဒၣ် drone လွံၢ်ဘ့ၣ်စ့ၢ်ကီး လဲၤဃီၤဝဲဒၣ်လၢအဘူးဝဲဒၣ်ဒီး Russia မၤဝဲဒၣ် ဘၣ်မနုၤဃိ တၢ်လၢပှၤထုးထီၣ်ဝဲဒၣ် gas ပှၤထုးထီၣ်ဝဲဒၣ် energy န့ၣ် ပှၤလဲၤတ့ထီၣ်ဝဲအလီၢ်လၢပီၣ်လဲၣ်ခၢၣ်သး တခၢၣ်သးဘၣ် လၢပီၣ်လဲၣ်အပူၤမ့ၢ်နီၤ, ပှၤတ့ထီၣ်ဝဲကဲန့ၣ်ဒီး အဝဲလဲၤဃီၤဝဲဒၣ် drone နီၤ, လဲၤဃီၤဝဲဒၣ်လိၤလိၤဝဲဒၣ်ဆူ ပှၤထုးထီၣ် Russia ထုးထီၣ်ဝဲဒၣ် အဝဲ gas ထုးထီၣ်ဝဲဒၣ် energy အလီၢ်တတီၤန့ၣ် ဒ်သိးလၢတၢ်ကလဲၤမၤဟးဂီၤတၢ်မ့ၢ်နီၤ, ဒီးဖဲဖဲန့ၣ်ဒီး အဝဲသ့ၣ်ညါဆိဝဲနီၤ ခီဖျိသးလၢအကဘီယူၤကွၢ်ဆူၣ်ကွၢ်လဲၤတၢ်ထံၣ်ဆိဝဲအဃိန့ၣ် လဲၤခးဝဲဒၣ်ဒီး အကဘီယူၤ Zu-30 Russia ကဘီယူၤ Zu-30 လဲၤခးဟးဂီၤဝဲဒၣ် Ukraine အ drone sea drone နီၤ, drone လၢလဲၤလၢထံဖံးခိၣ်တရၢန့ၣ် ကိးဘ့ၣ်ဒဲးဟးဂီၤကွံာ်ဝဲဒၣ်န့ၣ်လီၤနီၤ. ခီပညီအဲၣ်ဒိးစံးတၢ်န့ၣ် အတၢ်လဲၤဝဲဒၣ် ကွၢ်ဝဲဒၣ်ဖဲအံၤ တၢ်တဲတဲတၢ်ဂီၤဟဲဖျါထီၣ်ဖဲလီၤနီၤ, ကွၢ်ဝဲဒၣ်ဖဲအံၤနီၤ တဲဝဲဒၣ်လၢ ခီပညီအတၢ်လဲၤတတုၤဝဲဒၣ်လၢ target နီတဘ့ၣ်ဘၣ်နီၤ, Russia ခးဝဲဒၣ်ဒီး ကဘီယူၤ Zu-30 န့ၣ် ဟးဂီၤလၢကၠီၣ်မ့ၢ်နီၤ, အဝဲဒၣ် Ukraine ပျဲဃီၤဝဲဒၣ်အ sea drone ခါန့ၣ်န့ၣ် လဲၤဃီၤဝဲဒၣ်ဆူ တၢ်လီၢ်တတီၤန့ၣ်နီၤ, လၢပှၤထုးထီၣ်ဝဲဒၣ် gas ပှၤထုးထီၣ်ဝဲဒၣ်တၢ်ဂံၢ်တၢ်ဘါ energy တရၢန့ၣ်မ့ၢ်နီၤ အန့ၣ်တခါန့ၣ်လီၤ. ဒီးကိးမုၢ်နံၤဒဲးန့ၣ် ခဲခဲအံၤန့ၣ် အဝဲ လၢ Moscow န့ၣ် လၢအဝဲ Russia အဝ့ၢ်ခိၣ် Moscow န့ၣ် အဝဲ drone လဲၤ attack ဝဲဒၣ်ကိးမုၢ်နံၤ ဒီးလၢပီၣ်လဲၣ်သူတခီပၤနာ်က့န့ၣ် အဝဲဒၣ် Ukraine target ဝဲဒၣ်ကိးမုၢ်နံၤ လၢကမၤဟးဂီၤတၢ်ခဲလၢာ်လၢအမၤဝဲသ့န့ၣ်လီၤ. ဒီးလၢတၢ်ဂ့ၢ်ကဲကဲန့ၣ်အဃိန့ၣ် ဘၣ်မနုၤအဃိလၢတၢ်ဆၢကတီၢ်ဘူးထီၣ်ဘူးထီၣ်ဝဲဒၣ်ခဲခဲအံၤန့ၣ် ခီဖျိသးလၢ အဝဲလါကိးမုၢ်နံၤဒဲးလၢလါ August 24သီန့ၣ် အကဲဝဲဒၣ် Ukraine အတၢ်သဘျ့မုၢ်နံၤမ့ၢ်နီၤ. အတၢ်သဘျ့ လါ August 24သီကိးနံၣ်ဒဲးန့ၣ် မ့ၢ်ဝဲဒၣ် Ukraine အတၢ်သဘျ့မုၢ်နံၤန့ၣ်လီၤနီၤ. တၢ်သဘျ့မုၢ်နံၤစံးတၢ်န့ၣ် အဝဲ Ukraine ထုးဖးကွံာ်အသးလၢ Russia ထုးဖးကွံာ်အသးလၢ Russia နီၤ စးထီၣ်ဝဲဒၣ်ဖဲလၢ Soviet လီၤပှီၢ်ဝံၤအလီၢ်ခံတၢ် ဒ်သိးပတဲလၢအပူၤကွံာ် Soviet ထံကီၢ်အဒ့တြၢ်သ့ၣ်တဖၣ်တဘ့ၣ်ဒီးတဘ့ၣ်လၢညါပူၤကွံာ် Romania, Poland, Lithuania, Latvia, Estonia တရၢန့ၣ် ကဲဝဲဒၣ် Soviet ခဲလၢာ်လီၤ. ဘၣ်ဆၣ်န့ၣ် Soviet လီၤပှီၢ်လီၢ်ခံန့ၣ် အဝဲသ့ၣ်ကီၢ်ဒီးတဘ့ၣ်တဘ့ၣ်ဒီးတဘ့ၣ်န့ၣ် ပှၤနီၤလီၤန့ၢ်အီၤထံဆၢကီၢ်ဆၢ ဒီးအဝဲသ့ၣ်ခွဲထုးထီၣ်ကွံာ်အသးဒီး နဘၣ်သးလဲၤဖဲလဲၣ်လဲၤမ့ၢ်ဧါ အဝဲလဲၤလၢ democracy အလဲၤဖဲလဲၣ် ဒီးအိၣ်ဘၣ်ထွဲဘၣ်ဃးဒီး Soviet တဘၣ်ထွဲဘၣ်ဃး Soviet တအိၣ်လၢၤဘၣ်မ့ၢ်နီၤ ကဲထီၣ် Russia ဖဲန့ၣ်ခါန့ၣ် အဃိန့ၣ်ဒီး အဝဲ ပတဲလဲၣ် အဝဲ တဘၣ်ထွဲဘၣ်ဃးဝဲဒၣ် Russia လၢၤဘၣ် တအိၣ် Russia တၢ်ပၢလၢၤဘၣ် အိၣ်က့ၤလၢနီၢ်ကစၢ်တၢ်ပၢလီၤသး နီၢ်ကစၢ်တၢ်သဘျ့ ပတဲဒ်မးလၢတၢ်သဘျ့မုၢ်နံၤလီၤနီၤ လၢ Ukraine အဂီၢ်န့ၣ် အဃိန့ၣ်ဒီး Ukraine န့ၣ် အဝဲစးထီၣ်လီၤဖးဝဲဒၣ်ဖဲ Soviet ဝံၤအလီၢ်ခံန့ၣ် ဖဲ1991 1991နံၣ်န့ၣ် အဝဲစးထီၣ် အဝဲထုးဖးသးဒီးန့ၢ်တၢ်သဘျ့ဒီး အဝဲလဲၤက့ၤဝဲဒၣ်ဆူ democracy တၢ်ပၢတၢ်ပြးအကျဲ မ့ၢ်တဲန့ၣ် ပိာ်ထီၣ်ဝဲဒၣ် Europe ခံ ပိာ်ထီၣ်ဝဲဒၣ်အမဲရကၤခံယဲၢ်န့ၣ်မ့ၢ်နီၤ အဃိန့ၣ်ဒီး တုၤလၢခဲကဲ2023 စိဒီးအတၢ်အိၣ်ပှဲၤနံၣ်လံလီၤနီၤ တဘျုးနံၣ်လံ ဒီးအဝဲ Ukraine နံၣ် 30ဘျဲၣ် Ukraine ကဲထီၣ်ဝဲဒၣ် ထံကီၢ်လၢအသဘျ့နီၤ တဘၣ်ထွဲဘၣ်ဃးလၢၤဘၣ်နာ်က့ဒီး ခဲဒီးတၢ်လဲၤ attack အီၤ တၢ်လဲၤလူၢ်န့ၢ်ဝဲဒၣ်ဟီၣ်ခိၣ်ကပံာ်န့ၣ်နီၤ လၢ Russia န့ၣ် အဃိတၢ်န့ၣ်ဒီး အဃိန့ၣ် 24သီဒု တနံၤညါအံၤန့ၣ် 22သီလၢအဝဲသ့ၣ်အိၣ်န့ၣ် 23သီလံနီၤ အသီတနံၤ24သီဒုဒီး ပတဲမးလၢအဝဲ Ukraine တၢ်သဘျ့မုၢ်နံၤန့ၣ်ကဘၣ်လီၤ. ဒီးလၢတၢ်သဘျ့မုၢ်နံၤအဝဲအဂီၢ်န့ၣ် တၢ်ကစီၣ်သီၣ်ဝဲဒၣ်ကယီကယီလၢ Ukraine ကတီၤဝဲဒၣ်အသုးနီၤ တဘျုးကပၤညါတဲဝဲဒၣ်နီၤ ကတီၤဝဲဒၣ်အ drone မ့ၢ်ဂ့ၤ, ကတီၤဝဲဒၣ်အသုးလၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ဖဲလၢ24သီအနံၤန့ၣ် အဝဲကလဲၤ attack မ့ၢ်နီၤ ကလဲၤထီၣ်ဖးဒိၣ်ဝဲဒၣ် ကလဲၤခးဖးဒိၣ်ဝဲဒၣ် Ukraine, sorry, Russia အဝ့ၢ်ခိၣ် Moscow မ့ၢ်ဂ့ၤ ပီၣ်လဲၣ်သူမ့ၢ်ဂ့ၤန့ၣ်လီၤ. တၢ်ကစီၣ်သီဝဲဒၣ်လၢကယီကယီလၢ24သီအနံၤန့ၣ် ဘၣ်သ့ၣ်သ့ၣ်လၢ Ukraine န့ၣ် ကလဲၤ attack ဖှိၣ်ဝဲဒၣ် ကလဲၤမၤဖးဒိၣ်ဒၣ်ဝဲဒၣ်ဖဲ Moscow ဒီး ပီၣ်လဲၣ်သူခံကပၤန့ၣ်လီၤ ဒီးအိၣ်ကတီၤသးလံန့ၣ်လီၤ တဲဝဲဒၣ်ဒ်န့ၣ်. ဘၣ်မနုၤဃိလဲၣ် တၢ်အဝဲတၢ်သဘျ့မုၢ်နံၤဒီးကဘၣ်ပျးလီၤစ့ၢ်ကီးအကွဲး ဒီးခံမံၤတမံၤလၢတၢ်သဘျ့အမုၢ်နံၤတနံၤန့ၣ် ဘၣ်မနုၤဃိလဲၣ် ပှၤအါဂၤလီၤ ထံကီၢ်ဖဲလဲၣ်တဘ့ၣ်လီၤနီၤ ထံကီၢ်တဘ့ၣ်ဂ့ၤတဘ့ၣ် မ့ၢ်ဘၣ်လၢမုၢ်နံၤဒိၣ်မုၢ်နံၤထီၣ်န့ၣ် ပှၤမၤတၢ်မုၢ်နံၤ ပှၤမၤ celebrate လၢမၤမ့ၢ်သ့လီၤမ့ၢ်နီၤ. ဒ်န့ၣ်အသိး Ukraine နာ်က့န့ၣ် အဝဲကတီၤဃာ်ဝဲဒၣ် တၢ်ဖိတၢ်လံၤတမ့ၢ်ဘၣ် အဝဲဒၣ် တွံၢ်ဃီၤဝဲဒၣ် Russia အကါဟးဂီၤ အကျိဟးဂီၤ ကါထဲးဟးဂီၤတရၢဒီး လဲၤပာ်ဖှိၣ်ဝဲလၢလူၤ အဝဲဒၣ်ဝ့ၢ်ခၢၣ်သးလၢ Kyiv မ့ၢ်နီၤ လၢအဝဲကျဲမုၢ်ခိၣ်န့ၣ်တခါတခါတခါ ဒ်သိးလၢအဲၣ်ဒိးပာ်ဒုးနဲၣ်ပၠးဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်လၢအအိၣ်ဒံးတရၢန့ၣ်မ့ၢ်နီၤ မ့တမ့ၢ်လၢ social media မ့ၢ်ဂ့ၤ ပှၤမၤတၢ်ကစီၣ်ဖိဒီး အဝဲထံၣ်ဝဲဒၣ်လီၤ ဒ်သိးအဝဲပထံၣ်ဘၣ်စ့ၢ်ကီးတဘျီတဘျီ အဝဲသ့ၣ်ထၢဖှိၣ်ဝဲဒၣ် Russia အကါထဲးအက့အခီဟးဂူာ်ဟးဂီၤဒီးတၢ်ဂုၤအဂၤကျိဟးဂီၤတရၢန့ၣ်မ့ၢ်နီၤ ဒီးပာ်ဖှိၣ်ဝဲဒၣ်ဒီးဒုးနဲၣ်ဝဲဒၣ်ဒ်သိးလၢပှၤကထံၣ်ဘၣ်ဝဲဒၣ် အဝဲအံၤဒီးအဂၤတမံၤန့ၣ် ကကဲထီၣ်ဝဲဒၣ် အဝဲတၢ်သးသဟီၣ်လၢသုး Ukraine သ့ၣ်တဖၣ်လၢအဒုးတၢ်သ့ၣ်တဖၣ်ဒီး ကထံၣ်ဘၣ်စ့ၢ်ကီးဝဲဒၣ် ဒီးအတၢ်မၤနၢၤအိၣ်စ့ၢ်ကီးမ့ၢ်မ့ၢ်ယါ မၤဟးဂီၤမ့ၢ် Ukraine Russia တၢ်ဖိတၢ်လံၤန့ၣ်က့မ့ၢ်မ့ၢ်ယါ အဃိန့ၣ် ကဲထီၣ်တၢ်သးသဟီၣ်တခါစ့ၢ်ကီးန့ၣ်လီၤ. အဝဲန့ၣ်န့ၣ် လၢအဝဲမုၢ်နံၤလၢ24သီလၢ Ukraine ကတီၤသးန့ၣ်လီၤ. အဃိန့ၣ် တၢ်တထံၣ်န့ၣ် ဘၣ်သ့ၣ်ညါလၢ ဘၣ်သ့ၣ်သ့ၣ်န့ၣ် လၢ Ukraine န့ၣ် ကခးတပျုာ်ဒၣ် ကခးဖှိၣ်ဝဲဒၣ် ကဆှၢဖှိၣ်လီၤဝဲဒၣ် drone န့ၣ် ဖဲဝဲဒၣ် Moscow ဒီးလၢပီၣ်လဲၣ်သူတခီပၤမ့ၢ်ဂ့ၤ ဒီးဆှၢဃီၤဝဲဒၣ်အသုးလၢကီၢ်ဆၢသ့ၣ်တဖၣ်လၢ ကမၤဝဲဒၣ်တၢ်ရဲၣ်တၢ်ကျဲၤတခါအံၤမ့ၢ်နီၤ အိၣ်ဝဲဒၣ်ဒ်န့ၣ်အဖီခိၣ်န့ၣ်မ့ၢ်နီၤ ခံခါဒီးအဝဲကဒုးနဲၣ်ပၠးဝဲဒၣ်လၢ မၤန့ၢ်ဝဲဒၣ် Russia အကါထဲးပှဲၤခိၣ်ပှဲၤခိၣ်ဒီးကဒုးနဲၣ်ဝဲဒၣ်ထံဖိကီၢ်ဖိ ဒီးပှၤဒိကနၣ်တၢ်ကစီၣ်ဖိနၤနၤယၤယၤပှၤသ့ၣ်တဖၣ်အံၤ ဒ်သိးလၢပကနၣ်ညီနုၢ်ပကထံၣ်ဘၣ်ဝဲဒၣ်မ့ၢ်နီၤ ဒီးသးသဟီၣ်လၢ Ukraine ထံဖိကီၢ် Ukraine သုးသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်လၢ Ukraine န့ၣ် အဝဲသ့ၣ်ဒုးတၢ်န့ၣ် အဝဲသ့ၣ်ဒုးတၢ်န့ၣ် အဃူဒီပုၢ်ဝဲၢ်အဃူအသးသဟီၣ်န့ၣ် အနီၢ်ကီၢ်န့ၣ် တၢ်မၤဆူၣ်အီၤဒီးအိၣ်က့ အမ့ၢ် အဝဲတၢ်မၤဆူၣ်အီၤန့ၣ်အိၣ်နီၤ အဝဲဒၣ် ဘၣ်လီၤဖးဝဲဒၣ်ဒီးအမါ ဘၣ်လီၤဖးဝဲဒၣ်အဖိ ဘၣ်မနုၤဃိလဲၣ်နီၤ ပှၤလၢအိၣ်တသ့ဟံၣ်တအိၣ်ဃီတအိၣ်ဒီးတၢ်ဒုးကဲထီၣ်ဝဲဒၣ်လၢ အခူအဝ့ၢ်အသဝီသ့ၣ်တဖၣ်န့ၣ် ကဘၣ်စံၣ် ကဘၣ်စံၣ်န့ၣ် စံၣ်န့ၢ်ဒၣ်ထဲလီၤလၢအသးပှၢ်ကတၢၢ်လၢအယိာ်ကျိတန့ၢ်လၢၤဘၣ် ဒီးမ့တမ့ၢ်ဘၣ်ဟီဒီးအပိာ်မုၣ်လီၤ ဒီးမ့မ့ၢ်ဒီးအဖိသၣ်လီၤနီၤ မ့မ့ၢ်လၢအပိာ်ခွါလၢအဝဲဒၣ်စးထီၣ်လၢ teen နီၤ စးထီၣ်လၢ teen ဒီး ဆူညါလၢအနံၣ်လၢတုၤလၢအဝဲအယိာ်ကျိန့ၢ်ဒံးတမံၤန့ၣ် ဟးထီၣ်လၢကီၢ်ချၢတန့ၢ်ဘၣ်အဃိန့ၣ်န့ၣ် အဝဲ ခဲခဲပထံၣ်ဘၣ်နီၤ အဝဲတၢ်တူၢ်ဘၣ်ခီၣ်ဘၣ်အါမး တနီၤနီၤအစံၣ်လၢပှၤထံပှၤကီၢ်န့ၣ်နီၤ အဝဲတနီၤနီၤဒီး ဝၤဒုးဒုးတၢ်သံတီၢ်လၢ Ukraine အကီၢ်ပူၤ အကစၢ်ဒၣ်ဟးစံၣ်အိၣ်လၢပှၤကီၢ်အုးန့ၣ်မ့ၢ်နီၤ ဒီးအကဲဝဲဒၣ်တၢ်မၤဆူၣ်တခါ ဒီးအလီၢ်အိၣ်လၢနဘၣ်မၤဆူၣ်စ့ၢ်ကီး ဘၣ်မနုၤဃိလဲၣ် တုၤလၢတၢ်ဒုးတၢ်ယၤဟဲတုၤ လၢနထံဖိကီၢ်ဖိန့ၣ် နကလဲၤဃ့လၢမုၢ်ဂၤကကဲ volunteer လဲၤဒုးတၢ်လဲၣ်န့ၣ် ပှၤတကဲနီတဂၤဘၣ် ပှၤမိၣ်သးစံၣ်ကိးဂၤဒဲးလီၤနီၤ ဘၣ်တနီၤနီၤတကစံၣ် ဘၣ်တနီၤတစံၣ်ဘၣ်နီၤ လၢထံကီၢ်ပှၤကလုာ်အဂီၢ်န့ၣ် ဒီတဒၢ မ့ၢ်ကဲဘၣ်ဂၤဂၤဟီဒုဒီး အလီၢ်တအိၣ်ဘၣ်တၢ်မ့ၢ်ဒီး Ukraine န့ၣ် အသုးတအါဘၣ်မ့ၢ်နီၤ အသုးတအါဘၣ် တမ့ၢ်အပှၤနီၣ်ဂံၢ်အါဒ်သိး Russia ယံၣ်ဘၣ်အဃိန့ၣ် ထိၣ်သတြီၤတသ့ဘၣ် Russia န့ၣ် အဃိန့ၣ် ဘၣ်မၤန့ၢ်ဆူၣ်ဒီးဘၣ်ဖီၣ်န့ၢ်ဆူၣ်သုးလၢကျဲဒ်န့ၣ်လီၤမ့ၢ်နီၤ ဘၣ်ထုးထီၣ်တၢ်သိၣ်တၢ်သီဒ်န့ၣ်လီၤ အဃိသတးန့ၣ်ဒီးဒုးတၢ် ဒုးသံသံဒီဒူၣ်လံစ့ၢ်ကီး နာ်က့ဒီး ဒုးဝဲကယီကယီဒီး တၢ်န့ၢ်ပှဲၤသီလီၤနံၣ်ဘျဲၣ်လံမ့ၢ်ယၤ 540ဘျဲၣ် 550ဘျဲၣ်အိၣ်လံမ့ၢ်နီၤ အသီန့ၣ်နီၤ အဝဲန့ၣ် ပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တဲတဲတဲဒီး မုၢ်ကဟဲဖျါထီၣ်လၢ Prigozhin တဂၤတဘျီနီၤ ယဘူးကသးပ့ၤနီၣ်ဟီ အဝဲ Prigozhin လၢအဝဲ Wagner န့ၣ် သုးခိၣ်တဂၤအံၤမ့ၢ်နီၤ ဒ်သိးပတဲန့ၣ် အဝဲလီၤမၢ်ပသံအဖးယံာ်လံတပီၢ်ဖျါထီၣ်ဘၣ်ဒီး အဝဲတနံၤညါအံၤဒီး တၢ်ကစီၣ် update န့ၢ်ပှၤအဂ့ၢ်တစဲးဖိလၢပကဟဲတဲဘၣ်လိာ်သး ဘၣ်မနုၤဃိလၢအဝဲနာ်က့ဒီး အကဲကီးပှၤမံၤဒိၣ်သၣ်ဒိၣ်တဂၤက့နီၤ လီၤမၢ်လီၤမၢ်လီၤတၢ်ဖံးတၢ်မၤတအိၣ်ဘၣ်လဲၤမၤတၢ်ဘၣ်လဲၤပာ်လဲၤသ့ၣ်ညါဘၣ် အိၣ်လီၤတနံၤညါ အကစၢ် post လီၤဝဲဒၣ် video clip တခါတဲလီၤတၢ်နီၤ တဲလီၤတၢ်ဒီး အဆၢထၢၣ်တၢ်လီၢ်ဝဲန့ၣ် တမ့ၢ် Ukraine အဆၢထၢၣ်တၢ်လီၢ်ဝဲန့ၣ် တမ့ၢ် Belarus အကီၢ်ဘၣ် ဒီးအတမ့ၢ်စ့ၢ်ကီးဝဲဒၣ် Russia ကီၢ်ဘၣ် ဘၣ်မနုၤနကွၢ်တၢ်လီၢ်သ့ၣ်တဖၣ်န့ၣ် ဖျါဃ့စူၤဃ့ထီ တၢ်ဖးလဲၢ်ဖးထီမ့ၢ်နီၤ အဝဲန့ၣ် တဲဝဲဒၣ်ဒ်အံၤနီၤ လီၤဂာ်တမ့ၢ်ဘၣ်အနီၢ်ကီၢ်လီၤ အဝဲန့ၣ် လဲၤဖျိဝဲဒၣ်လၢ Africa ကီၢ်လံနီၤ လဲၤဖျိဝဲဒၣ်လၢ Africa ကီၢ်စံးဒၣ်န့ၣ် ခဲခဲပသ့ၣ်ညါလီၤကီၢ် Africa ဒီး Africa ကလံၤထံးသ့ၣ်တဖၣ်န့ၣ် တၢ်သ့အနါလၢကီၢ်တဘ့ၣ်ဒီးတဘ့ၣ်န့ၣ် အိၣ်ထီၣ်ဝဲဒၣ်ခဲခဲ ခီဖျိသးလၢအဝဲသ့ၣ်န့ၣ် စဲးဝဲဒၣ် Russia တၢ်ပၢတၢ်ပြး ဘၣ်သူၣ်ဘၣ်သးဝဲဒၣ် Putin နီၤ စဲးဝဲဒၣ် Russia ဖီခိၣ်န့ၣ် အဝဲထီၣ်သ့ဝဲဒၣ် အနါပဒိၣ်ပပှၢ်လၢဘၣ်တၢ်ဃုထၢထီၣ်လၢ democracy ကျဲသ့ၣ်တဖၣ်န့ၣ် ကီၢ်တဘ့ၣ်ဘ့ၣ်တဘ့ၣ်ဘ့ၣ်ဒ်သိးမ့ၢ်နီၤ အဃိန့ၣ်ဒီး အဝဲ တၢ်သ့ၣ်တဖၣ်န့ၣ် အဝဲသ့ၣ်အကိးစ့ၢ်ကီးဝဲဒၣ်သုးတဒူၣ်အံၤမ့ၢ်နီၤ Wagner သုး Prigozhin ဒူၣ်လၢဒုးတၢ်မ့ၢ်တနၢၤဘၣ်န့ၣ် ဒီးခဲခဲတဲဝဲဒၣ်သးကလဲၤမၤမုာ်မၤခုၣ် ဒ်သိးလၢအဝဲန့ၣ် ကလဲၤမၤ ကလဲၤပြဲးတၢ်မ့ၢ် အဲၣ်ဒိးတဲပိစၢ်လၢ တၢ်တမုာ်တၢ်တခုၣ်တၢ်မ့ၢ်လိၣ်မ့ၢ်လၢအဝဲကဘၣ်လဲၤပြဲးစၢၤဝဲဒၣ်မးအဃိန့ၣ် လဲၤလီၤမူဒါလၢ Africa တခီပၤန့ၣ်လီၤ. ဒီးအဃိဒၣ်န့ၣ် တၢ်မၤတအိၣ်ဘၣ်ဒီးဘၣ်ဃုတၢ်မၤလီၤ. တၢ်မၤတအိၣ်ဘၣ်ဒီးလါလဲတအိၣ်ဘၣ် ကံတအိၣ်ဘၣ်ဒီးတညီစ့ၢ်ကီးဘၣ်နီၤ. အဝဲန့ၣ်တခါလၢ Prigozhin လဲၤဖျိဝဲဒၣ်လၢ Africa ကီၢ်လံ. အဃိသတးန့ၣ် ကီၢ်အါဘ့ၣ်န့ၣ် ပျံၤတၢ်ဒိၣ်မး ဘၣ်ဃးလၢ မ့ၢ်တဲထီၣ်ဝဲဒၣ်သုး Wagner တဖိန့ၣ် တဖုန့ၣ် အဒ်သိးလၢဘီၣ်သိၣ်ဒီတဖုလီၤ. အဃိန့ၣ် မ့ၢ်ဘူးထီၣ်ဝဲဒၣ်ဒီးပှၤထံကီၢ်ဖဲလဲၣ်တဘ့ၣ်လဲၣ်န့ၣ် ပှၤပျံၤတၢ်လီၤ. လၢတၢ်ဂ့ၢ်ကဲကဲန့ၣ်အဃိန့ၣ် အိၣ်ဖဲ Belarus န့ၣ် Poland န့ၣ် ဆှၢအါထီၣ်အပလံး ဆှၢအါထီၣ်အသုးလၢကီၢ်ဆၢ မၤထီၣ်ဝဲဒၣ်အဂၢၤသ့ၣ်တဖၣ်န့ၣ်နီၤ ခံကထၢထၢသၢကထၢထၢ တၢ်ဆှၢအမ့ၢ်မနုၤမတၤနီၤ မၤဝဲဒၣ်မ့ၢ်နီၤ. အဝဲန့ၣ်ဘၣ်ဃးဒီး Prigozhin အဂ့ၢ်တစဲးတမှဲန့ၣ်လီၤ. ဘီဒ်န့ၣ် ပိာ်ထွဲထီၣ်အခံလၢ ခဲခဲအံၤန့ၣ် ပနၢ်ဟူဘၣ်ဝဲတၢ်ကစီၣ်ပာ်ဖျါဝဲဒၣ်ဒ်သိးယတဲတ့ၢ်လၢမဟါကအုလံနီၤ လဲၤကဒါဆူမုၢ်ထီၣ်တစဲးဖိနီၤ လဲၤကဒါလၢမုၢ်ထီၣ်လၢ Australia လၢအဝဲ Philippines လၢနခီဘၣ်စဲးဖိ ဘၣ်မနုၤအဃိလဲၣ် ခဲခဲန့ၣ် ဒ်သိးယတဲန့ၣ် ဒီးဝဲထံကီၢ်အါဘ့ၣ်န့ၣ် အဝဲဒီးအသိၣ်အမှံၤသ့ၣ်တဖၣ်န့ၣ် မၤဝဲဒၣ်တၢ်ဒုးလိ exercise နီၤ ပနၢ်ဟူဝဲဒၣ်အမဲရကၤဒီးဖုခီၣ်ဒီး South မၤ exercise ဒီးခဲန့ၣ် Australia ဒီး Philippines ဒီးအမဲရကၤမၤ exercise နီၤ မ့မ့ၢ်လၢအဝဲဒၣ် Philippines ဒီး တဲတဲတၢ်ကစီၣ်ဒီးဟဲဖျါထီၣ်ညါတၢ်လိၤတဃီၤလိာ်သး ယသးတဲ မ့မ့ၢ်လၢ Philippines ဒီး Australia န့ၣ် စးထီၣ်ဝဲဒၣ် exercise န့ၣ် တၢ်ဒုးဖဲ မၤလိတၢ်ဒုးမ့ၢ်နီၤ ဖဲဝဲဒၣ်လါ August 14 သီဒီးကမၤဝဲဒၣ်တုၤဝဲ31 သီ August အလၢာ်အံၤမ့ၢ်နီၤ ဒီးမၤဝဲဒၣ်ကိးမုၢ်နံၤဒီး မၤလိတၢ်ဒီးဖဲဖဲန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးအမဲရကၤသုးန့ၣ် 150 ဂၤ မ့မ့ၢ်လၢ Australia Philippines န့ၣ် ခံကပၤလၢာ်န့ၣ် အသုးအိၣ်ဝဲဒၣ်2000 အဃိန့ၣ် ပာ်ဖှိၣ်ဒီး Australia သုးန့ၣ် 150 ဂၤ ဒီးတၢ်ဒုးလိ exercise န့ၣ် ဒုးလၢခိ ဒုးလၢထံ ဒုးလၢကလံၤကိးမံၤဒဲးလီၤနီၤ အဝဲသ့ၣ်ခးဝဲဒၣ် ခးကျိဖးဒိၣ် ခးကျိယံၤအသ့ၣ်တဖၣ်န့ၣ် အိၣ်ခဲလၢာ်လီၤမ့ၢ်နီၤ အဃိသတးန့ၣ်ဒီး အဝဲန့ၣ် တရူးကွၢ်စူၣ် ဒ်သိးပတဲန့ၣ် မ့ၢ်တရူးဒၣ်ဒီး အမၤ exercise ဒီး Russia မ့ၢ်ဧါ အဃိသတးန့ၣ်ဒီး အဝဲ နကွၢ်စူၣ် ယကွၢ်စူၣ် ကွၢ်စူၣ်လိာ်သးလီၤနီၤ ဘၣ်မနုၤဃိလဲၣ် တဂၤဂၤလၢကစၢ်ပှဲၤ တၢ်ဒီတဒၢအဂီၢ်န့ၣ် ကဘၣ်မၤလီၤ ဒ်သိးပတဲန့ၣ် အဝဲသ့ၣ်ကဘၣ်မၤဝဲ ဘၣ်မနုၤဃိလဲၣ် အပူၤကွံာ်တလါန့ၣ်လီၤ ဒီးဝဲတၢ်ကစီၣ်ခါန့ၣ် ယတန့ၢ်ဟဲတဲဘၣ် နာ်က့ယကတဲဘၣ်ဃုာ်ဖဲတစဲးဖိ အပူၤကွံာ်တလါန့ၣ်လီၤ အဝဲအိၣ်တဘျီ Philippines အချံတဘ့ၣ်လၢ ဝံစိာ်တီဆှၢအချံ ချံလီၤ ဟးလၢပီၣ်လဲၣ်ပူၤ ဟးလၢအကစၢ်ပီၣ်လဲၣ်လီၤ ဘၣ်ဆၣ်သနာ်က့န့ၣ် ဒ်သိးပတဲန့ၣ် တရူးန့ၣ် အဂုၤဒၣ်ဝးဒၣ်ရၤမး ဒီးအဂုၤတၢ်လီၢ်လၢပီၣ်လဲၣ်က့ၢ်ကျိၤသ့ၣ်တဖၣ်န့ၣ် အဝဲတဲဝဲလၢသးတၢ်ခဲလၢာ် ဒီးမ့မ့ၢ် Philippines ဒီးတဲဝဲသးတၢ်အဃိန့ၣ် Philippines ဒွးဝဲဒၣ်သးကစၢ်တၢ်လီၢ်ဒီးသးလဲၤမ့ၢ်ဧါ ဒီးဖဲန့ၣ်အလဲၤဘျီဒီး တရူးအချံတဘ့ၣ်န့ၣ် ချံဖးဒိၣ်တဘ့ၣ်မ့ၢ်နီၤ တရူးအသုးချံဖးဒိၣ်တဘ့ၣ်ဟဲလီၤဒ်န့ၣ် ဟဲဒ်သိးလၢ နီၢ်ကီၢ်န့ၣ် အသးကတဲာ်ဝဲနီၢ်ဆါနာ်က့ အဝဲဒၣ်တတဲာ်ဝဲတဝၢ်ဘၣ်နာ်က့န့ၣ် ဟဲဘျီဒီးခးဝဲဒၣ်လၢထံမ့ၢ်နီၤ တမ့ၢ်ခးလၢကျိဘၣ် ခးလၢထံနာ်က့န့ၣ် ထံန့ၣ်ဖးဆူၣ်ညါ နအိၣ်လၢကဘီနခးကၠိဃီန့ၣ် ထံတၢ်ထဲလီၤလၢနလဲၤသ့ဃုာ်နကါထံတခါန့ၣ်ဘၣ် နခးကွၢ်စ့ၢ်ကီး ဘၣ်နၤနဘ့ၣ်ဆါရၣ်နီၤ ဖးဆူၣ်ညါနီၤ အဃိန့ၣ် အဝဲန့ၣ်ထံခါန့ၣ် အမျိာ်ဖးဒိၣ်ကံနီၤ တလီၤဆီဒီးကျိဖးဒိၣ်အမျိာ်ဘၣ် ဒီးခးဝဲဒၣ် ဆံးဝဲဒၣ်အဝဲ Philippines အချံမ့ၢ်နီၤ ဒီးလၢတဘ့ၣ်အဆံးအဲ လၢတရူးချံဘ့ၣ်အဒိၣ်ဒီးပှၤဆံးနၤ နမ့ၢ်တဆံးဘၣ်ဒီး အဝဲဆီၣ်နၤမ့ၢ်တပှၢ်တၢၢ်နချံတကျၢၢ်သ့မ့ၢ်နီၤ တခါန့ၣ် အဝဲဆီၣ်နၤမ့ၢ်ဖးခၢၣ်န့ၣ် အဝဲနချံတကျၢၢ်သ့ထံဆူၣ်မး ဒီးအဝဲဖဲန့ၣ်ဒီး အဝဲချံတဘ့ၣ်န့ၣ်ဒီး ပလဲၤသးဝဲန့ၣ်နီၤ ပလဲၤသးလီၤတဆံး ဟးထီၣ်ဝဲဒၣ်န့ၣ် မ့ၢ်တဟးထီၣ်ဘၣ်ဒီး အဝဲ ပှၤကဆံးအီၤဒီး ပှၤကခးဒီးထံဒီး အဝဲကလီၤကကျၢၢ်လီၤမ့ၢ်နီၤ ဒီးအဝဲပလဲၤသးလံန့ၣ် တရူးချံဘ့ၣ်န့ၣ် လူၤအီၤဒံး လူၤဆံး လူၤခးအီၤဒီးထံဒံး အဃိန့ၣ် စးထီၣ်ဖဲန့ၣ် တၢ်သဘံၣ်သဘုၣ်အိၣ်ဒီးတညီလၢၤဘၣ် ဒ်သိးပတဲန့ၣ်မ့ၢ်နီၤ အဃိန့ၣ် တရူးတဲဝဲဒၣ်လၢ Philippines ဟဲဝဲဒၣ်လၢယပီၣ်လဲၣ်ဟီၣ်ကဝီၤ Philippines တဲဝဲဒၣ်ယကစၢ်ဟီၣ်ကဝီၤ မ့ၢ်ဧါ အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖးယံာ်ဖးယီၤလံပီၣ်လဲၣ်အဆၢသ့ၣ်တဖၣ်န့ၣ် အဝဲဒၣ် တရှဲတလဲဘၣ်နီၤ ဘၣ်ဆၣ်န့ၣ် တၢ်လီၢ်တခါန့ၣ်ဟီဒုန့ၣ် မ့မ့ၢ်လၢဟီၣ်ခိၣ်ဒီတဖျၢၣ်န့ၣ် ပာ်ပနီၣ်ဝဲဒၣ်လၢ အကဲဝဲဒၣ်ပှၤကိးဂၤလဲၤသ့လီၤ မ့မ့ၢ်န့ၣ်တရူးလိလီၤ လိဝဲလီၤနီၤ နိလီၤ အဝဲန့ၣ် တၢ်လီၢ်လီၤလဲၤတသ့ဘၣ် တၢ်ဂ့ၢ်ကဲန့ၣ်အဃိန့ၣ်နီၤ တဂၤကစၢ်လၢသိၣ်မှံၤ တဂၤကစၢ်သိၣ်မှံၤန့ၣ် ဘၣ်ကတီၤသး မၤလၢ exercise တၢ်မ့ၢ်ကဲထီၣ်သးတမံၤမံၤအီၤဒုဒီး စုဃူခီၣ်ဃူမ့ၢ်နီၤ အဖိစၢ်ကဲန့ၣ် တခါ ဘီဒုန့ၣ် အဝဲ ပကတဲန့ၣ်လီၤဒီးသးတၢ်ကစီၣ်ပိာ်ထွဲတစဲးဖိ တၢ်ဂီၤမူယတဲန့ၢ်ဟဲကျိးဘၣ် လၢ North Korea တစဲးဖိနီၤ ဒီးဝဲ အဝဲ Kim Jong Un န့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လၢတအါသီလၢၤဘၣ်န့ၣ် အဝဲကခးထီၣ်ကဒီးဝဲဒၣ်အယူၤဒူၣ်ဒီး ကခးထီၣ်ဝဲဒၣ်အ rocket သီတဖျၢၣ် လၢအပူၤကွံာ်ခံလါဟီဘၣ်ယၤ ခံလါနီၤ အခးထီၣ်ဝဲတဘျီလံ တမ့ၢ်အခးကျိဖးဒိၣ်ဘၣ်နီၤ တၢ်တခါ ခးထီၣ်ပှၤခးထီၣ်ယူၤဒူၣ်လဲၤထီၣ်လၢ မူကပိာ် satellite န့ၣ်မ့ၢ်နီၤ ဒီးအဝဲယူၤဒူၣ်လၢဟးကွၢ်ဟုၣ်ကွၢ်စူၣ်တၢ်တရၢန့ၣ်မ့ၢ်နီၤ အဝဲဟးအီၣ်ဟုၣ်ပှၤတၢ်ဂ့ၢ်တၢ်ကျိၤ အဝဲဒၣ်ဟးကွၢ်စူၣ်ဒိလီၤတၢ်တကျးန့ၣ်မ့ၢ်နီၤ အဃိသတးန့ၣ်ဒီး ကခးကဒီးဝဲဒၣ်သီတဘျီ ဘၣ်မနုၤဃိလၢအပူၤကွံာ်ခံလါန့ၣ် အခးဝဲတဘျီ အတၢ်ဖ့န့ၣ်ဧါ အတၢ်လီၤတဲာ်ဟဲက့ၤလီၤတဲာ်လီၤဒီးပှၤလဲၤထၢက့ၤအက့အခီ န့ၣ်မ့ၢ် အနီၢ်ကီၢ်န့ၣ် ပှၤတြီအီၤလၢအမၤဝဲတန့ၢ်ဘၣ် တၢ်ခွဲးတၢ်ယာ်တအိၣ်လၢကဘၣ်မၤဝဲဘၣ် နာ်က့မၤတမၤလီၤ အဝဲန့ၣ် ဘၣ်မနုၤဃိလၢအဝဲတအိၣ်လၢမတဂၤမးတၢ်သိၣ်တၢ်သီဖီလာ်ဘၣ် အအိၣ်လၢအကစၢ်တၢ်သိၣ်တၢ်သီဒၣ်ဝဲလီၤ တခဲ UN တခဲတၢ်နီတမံၤဘၣ်အီၤန့ၣ် အဃိဒီးအဝဲကခးထီၣ်ကဒီးဝဲဒၣ်အသီတဘျီနီၤ အတၢ်ဖ့နာ်က့ ဒ်သိးပတဲန့ၣ် တၢ်ဖ့ဘျီန့ၣ် တၢ်လၢဖ့န့ၣ် နဘၣ်မၤအသီတဘျီသီဘျီမးန့ၣ် နက အောင်မြင် မ့ၢ်နီၤ နက success အဃိန့ၣ် အဝဲတအါသီဘၣ်ဒီးကခးထီၣ်ကဒီးအဃိန့ၣ်န့ၣ် လၢတၢ်ဂ့ၢ်တခါအံၤန့ၣ်နီၤ ဖုခီၣ်ဒီး South ဒီးအဝဲအမဲရကၤ ကွၢ်စူၣ်ဃာ်ဝဲဒၣ်ခံကၠီအူပ့ပ့န့ၣ်လီၤ. ခံကၠီအူတခဲဘၣ် ခံကၠီအူန့ၣ် ဆိတတ့လီၤ ကခးတကခးလီၤအဃိန့ၣ် ခးထီၣ်ဝဲဒၣ် ဒီးအခးထီၣ်ဝဲဒၣ်ဒီး အတၢ်မ့ၢ် အောင်မြင် သပှၢ်ကတၢၢ်ဒီးအဝဲအ rocket နီၤ အယူၤဒူၣ်ဖျၢၣ်န့ၣ် ကလဲၤထီၣ်အိၣ်လၢကမူၣ်ပူၤလိၤန့ၣ်ဒီး အအီၣ်ဟုၣ်ဝဲတၢ်ဂ့ၢ်တၢ်ကျိၤမ့ၢ်သ့ဒီး ကဟးအီၣ်ဟုၣ်ဝဲလဲၤလိၤလီၤ ပှၤဂၤန့ၣ်ဒၣ် တမ့ၢ်လၢအခဲတၢ်နီတမံၤဘၣ်မ့ၢ်နီၤ. အဃိန့ၣ်ဒီးအဝဲန့ၣ် အဒုၣ်အဒါဒ်သိးပတဲန့ၣ် ကွၢ်ဟုၣ်ကွၢ်စူၣ်အီၤပ့ပ့န့ၣ်လီၤ. ဒီးအတၢ်မ့ၢ် fail ဒီးတၢ်မ့ၢ်က့ၤလီၤတဲာ်ကဒါဟီဒီး ကမ့ၢ်တၢ်လၢအဂ့ၤစ့ၢ်ကီးတခါန့ၣ်လီၤ. အဝဲန့ၣ်တခါ ဘၣ်မနုၤအဃိလဲၣ် တၢ်လၢတၢ်ကပာ်ပျဲထီၣ်ဝဲဒၣ်ယူၤဒူၣ်ဒီးပှၤခးကွၢ်ဝဲဒၣ်ကျိဖးဒိၣ်န့ၣ် နခွဲးအီၤတဘၣ်ဘၣ် တဲဝဲဒၣ်က့န့ၣ်မ့ၢ်နီၤ. ဘၣ်မနုၤအဃိလဲၣ် ပှၤခးထီၣ်အခံလၢမ့ၣ်အူန့ၣ် လၢမတၤလဲၣ် အယဲၢ် fuel ခါန့ၣ်မ့ၢ်နီၤ ဒ်သိးသိးလီၤအဃိန့ၣ် မ့ၢ်အကခးကျိဖးဒိၣ်ဧါ မ့ၢ်အကခးယူၤဒူၣ်ဧါဒ်န့ၣ် ပှၤတယာ်ဝဲတဘၣ်ဘၣ် မ့ၢ်အကခး nuclear ကခးကွၢ် nuclear ပှၤတယာ်တဘၣ်ဘၣ်. အဃိန့ၣ်ဒီး ပှၤဘၣ်ကွၢ်ဟုၣ်အီၤလီၤအီၤန့ၣ်ဒီး ပှၤမၤလၢအဂၤ ပှၤမၤတသ့ဘၣ်. အန့ၣ်တခါနီၤ တၢ်ကစီၣ်ပာ်ဖျါန့ၢ်ပှၤ ဘၣ်ဒီးတဲတဲတဲလီၤဒ်န့ၣ် လဲၤလၢအဝဲဒၣ် ပကလဲၤဝဲဒၣ်တၢ်ဂ့ၢ်လၢအသီတခါနီၤ တမ့ၢ်လၢတၢ်ဒုးတၢ်ယၤလၢၤဘၣ် အဝဲနာ်က့ဒီး ပကတဲန့ၣ်လိာ်သး အပူၤကွံာ်ယတဲဝံၤတဘျီလံနီၤ ဖုခီၣ်အဝဲအတၢ်ဂ့ၢ်ကီအိၣ်တခါလၢ ဘၣ်ဃးဒီးအကပျဲလီၤဝဲဒၣ် nuclear အထံဘၣ်အၢနီၤ ဘၣ်မနုၤအဃိလဲၣ် ပမ့ၢ်တဲဘၣ်ဃး nuclear အတၢ်ဂ့ၢ်လံဘျီဒ်န့ၣ် အထံဘၣ်အၢန့ၣ် တၢ်ဘၣ်ယိၣ်ဝဲဒၣ်လၢဂၤ nuclear အသဟီၣ်မ့ၢ်ဂ့ၤ တၢ်စုတၢ်ပျၢ်န့ၣ် ကအိၣ်မ့ၢ်နီၤ. ဘၣ်မနုၤအဃိလဲၣ် ဖဲလၢ2011န့ၣ် ဒီပုၢ်ဝဲၢ်သ့ၣ်သ့ၣ်နီၣ်ဒံးဧါ လၢ tsunami လီၤဘၣ်ဝဲဒၣ်ဖုခီၣ်ကီၢ်ဒီး ဖုခီၣ်ဒီးနီၢ်ကစၢ်ကီၢ်ဒီး တမ့ၢ်ကီၢ်လၢအဒိၣ်ပသးယဲၢ်ဘၣ်နီၤ တၢ်လီၢ်တၢ်ကျဲတအိၣ်ဘၣ်ဒီး ဖဲန့ၣ်ဝံၤအလီၢ်ခံလဲၤဘၣ်ဒိဝဲဒၣ်အဝဲဒၣ် ဒ်လဲၣ် အယဲၢ် ဖုခီၣ်အ nuclear power plant အလီၢ်တတီၤန့ၣ်မ့ၢ်နီၤ အဝဲ တၢ်လီၢ်တတီၤန့ၣ် အဃိသတးန့ၣ်ဒီး အဝဲပကတဲလဲၣ် ဖဲဖဲန့ၣ် nuclear တၢ်ထံဘၣ်အၢသ့ၣ်လီၤလၢ်မ့ၢ်နီၤ အတဂၤသဝံသ့ၣ်ဟးထီၣ်အဃိန့ၣ်န့ၣ် တညီဘၣ်. လၢတၢ်ဂ့ၢ်စဲးန့ၣ်အဃိန့ၣ် အဝဲသ့ၣ်ဘၣ်ထၢဖှိၣ်ပာ်ဖှိၣ်ဝဲဒၣ်န့ၣ် tank နီၤ tank န့ၣ် အဖျၢၣ်လၢအကထိတဖၣ်အကထိ ဒီး tank န့ၣ် တမ့ၢ်ထဲဖိဆံးယဲၢ် ထဲဖးဒိၣ်နီၤ ဘျီဒီးအမ့ၢ်ဒွးဝဲဒၣ်လၢထံအတၤဟီန့ၣ်မ့ၢ်နီၤ မ့ၢ်ဒွးဝဲလၢအတၤန့ၣ် အိၣ်ဝဲဒၣ်တကလီၢ်သၢကလး တကကွဲၢ်သၢကလီၢ်ဒီးလွံၢ်ကလး တၤန့ၣ်လီၤ. လၢအဝဲဒၣ်ပာ်ဖှိၣ်ဃာ်ဝဲဒၣ် nuclear ထံဘၣ်အၢတခါအံၤ ဒ်သိးလၢတဲလၢပူၤကွံာ်န့ၣ် ရဲၣ်လီၤဝဲဒၣ် ဝဲဒၣ်တဒါက့ၤ တဒါက့ၤ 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 ဖျၢၣ်ဖျၢၣ်ဖးဒိၣ်ကံ အဃိသတးန့ၣ်ဒီး အနံၣ်ယံာ်လၢယံာ်လံဒီးလၢ2011 တုၤလၢ 2011 ဘျီစးလီၤတဆံ မ့ၢ်ဘၣ်ဟါ ယဒွးတၢ်တဘၣ်လဲၣ် ပှဲၤနံၣ်လီၤ 2011 20 အနံၣ်ဆံဘျဲၣ် ပှဲၤဆံလီၤနီၤ ဒီးဒုးအဝဲခဲခဲန့ၣ် အနံၣ်ယံာ်တလၢလၢအဃိန့ၣ်ဒီး အဝဲ ဘၣ်မနုၤလဲၣ် နပာ်ယံာ်ယံာ်လီၤဒုးဒီး အဝဲ အတၢ်ဘၣ်အၢဘၣ်သီ ပကတဲလဲၣ် nuclear အတၢ်စုတၢ်ပျၢ်အသဟီၣ်သ့ၣ်တဖၣ်န့ၣ် အလီၤကဆှၣ်အုးကွ့ၢ်ကွ့ၢ်လီၤမ့ၢ်နီၤ အလီၤကဆှၣ်အုးကွ့ၢ်ကွ့ၢ်လီၤအဃိန့ၣ်ဒီး မၢဝဲဒၣ် IAEA ပှၤလၢအကွၢ်ထွဲဝဲဒၣ်ဘၣ်ဃး nuclear တၢ်နုာ်ဘံၣ်နၢ်ပၢၢ်တၢ် ပှၤစဲအ့ၣ်ဖိတရၢန့ၣ်နီၤ တၢ်ခိတၢ်နၢ်ရၢလဲၤမၤကွၢ်ဝဲဒီး တဲဝဲဒၣ်လၢ safe လၢကပျဲလီၤလီၤနီၤ လီၤတဲဝဲဒၣ်ကပျဲလီၤကပျဲလီၤဒီး ကပျဲဆံးလဲၣ်မးန့ၣ် တသ့ၣ်ညါလီၤတံၢ်ဘၣ်နီၤ ဘၣ်မနုၤအဃိလဲၣ် ထံကီၢ် neighbor ထံကီၢ်သ့ၣ်တအဲၣ်ဘၣ် အကစၢ်ထံဖိကီၢ်ဖိဒၣ်ဝဲတအဲၣ်ဘၣ်နီၤ နတဲနာ်က့ safe ဖဲလဲၣ်စံးစံးနာ်က့န့ၣ် အဝဲတအဲၣ်ဘၣ်လီၤနီၤ လၢနဒူၣ်န့ၣ် ပျံၤတၢ်တခီနးနးလီၤ နီၤ ဘၣ်မနုၤအဃိလဲၣ် အကဲထီၣ်ဒၣ်တၢ်ဂ့ၢ်ကီအါမးလၢပှၤလုၢ်အီၣ်သးသမူလၢပှၤဖီၣ်ညၣ်ဖိ နီၤ ဘျီပှၤဆါဒၣ်လၢ restaurant သ့ၣ်တဖၣ်န့ၣ် တၢ်လၢဖုခီၣ် Hong Kong တရၢန့ၣ် အဝဲသ့ၣ်အီၣ်ညၣ်ဆူၣ်မးနီၤ အဝဲသ့ၣ်တအီၣ်တၢ်ဖံးတၢ်ညၣ် meat အါဘၣ် အဝဲသ့ၣ်အီၣ်အါလၢ fish နီၤ အီၣ်ဝဲဒၣ်လၢ seafood အဃိဒၣ်န့ၣ်ဒီး ကဘၣ်ဒိဝဲဒၣ်ပှၤစံးဘှါယံၤတဘျုးဂၤ လၢတၢ်ဂ့ၢ်ကဲန့ၣ်အဃိန့ၣ် မၤတသ့ဘၣ်နီၤ ပဒိၣ်နာ်က့န့ၣ် ဘၣ်ကွၢ်ဆၢၣ်မဲာ်တၢ်တခါအံၤဒီး ပာ်ဝဲနံၣ်ယံာ်လါယံာ်ဒီး ပာ်ဝဲတၢ်လီၢ်တၢ်ကျဲတအိၣ်လၢၤက့ဘၣ် ဒီးကပျဲလီၤဝဲဒီး ပှၤတအဲၣ်က့ဘၣ်နီၤ တၢ်အတၤလၢတကကွဲၢ်ဘျဲၣ်အံၤန့ၣ် ပျဲလီၤဝဲတသီခံသီလၢာ်တမ့ၢ်နီၤ ပျဲဝဲတစဲးတစဲး ဒီးတချုးလၢအပျဲလီၤဝဲဒၣ်လၢပီၣ်လဲၣ် Pacific အပူၤဘၣ်န့ၣ် အဝဲကဘၣ်လဲၤခီဂာ်ဝဲဒၣ် တၢ်ပှဲၤန့ၣ် တဘျုးပတီၢ်ဒံးနီၤ လၢပှၤစဲအ့ၣ်အကျိာ်န့ၣ် ဒ်သိးကကဲထီၣ်က့ၤဝဲဒၣ်လၢကမၤကဆှီထီၣ်က့ၤဝဲဒၣ်ထံဘၣ်အၢခါအံၤ ကယီကယီဒီးမ့ၢ်နုာ်လီၤဝဲဒၣ်ဆူ Pacific အပူၤန့ၣ်ဂ့ၤန့ၣ် အဝဲတကဲထီၣ်တၢ်ဘၣ်ယိၣ်ထဲန့ၣ်ညါဘၣ်န့ၣ်လီၤ. တဲဝဲဒၣ်ကဲန့ၣ် ဘၣ်ဆၣ်သနာ်က့ဒီး Hong Kong တအဲၣ်ဘၣ် ထံကီၢ်လၢအအိၣ်ဘူးန့ၣ် ဒ်သိးပသ့ၣ်ညါလီၤနီၤ Hong Kong တအဲၣ်ဘၣ် အဃိန့ၣ် Hong Kong တအဲၣ်ဘၣ်နီၤ South Korea တအဲၣ်ဘၣ် အကစၢ်ဖုခီၣ်ထံဖိကီၢ်ဖိမၤတၢ် လုၢ်အီၣ်သးသမူလၢပီၣ်လဲၣ်ခိၣ်ခိၣ်ရၢန့ၣ် တအဲၣ်ဘၣ်နီၤ တရူးတအဲၣ်ဘၣ် ပှၤဝဲဒၣ်ပှၤထီဒါပျဲးပျဲးလီၤနီၤ ထီဒါပျဲးပျဲးနာ်က့ နကဲဝဲဒၣ်ကီၢ်ခိၣ်တဂၤဒီး န option တအိၣ်ဘၣ် တၢ်လၢနကဘၣ်ပျဲန့ၣ် ကဘၣ်ပျဲလီၤနီၤ တဲလီၤဝဲဒၣ်ဖဲ22 သီန့ၣ် ကပျဲလီၤဝဲဒၣ်ဖဲ24 သီအနံၤန့ၣ်လီၤ. 24 သီဒီးကဘၣ်ဝဲဒၣ်ဖဲ ခဲမုၢ်ဆ့ၣ် ခဲတဆ့ၣ်မ့ၢ်နီၤ အဃိန့ၣ် ဒီးကပျဲလီၤဝဲဒၣ်ကယီကယီ ကပျဲဝဲဒၣ်တစဲးတစဲး ကလီၤဝဲဒၣ်ဆူပီၣ်လဲၣ် Pacific အပူၤန့ၣ်လီၤ. ဒီးပှၤအါဂၤဒုးကိးသတြီ ပှၤအါဂၤဒုးတစဲးဘၣ် ဒီးဖုခီၣ်ဒုးအစံးဘှီယံၤကဘၣ်ဒိလၢပှၤတပှ့ၤအီၣ်စၢၤဝဲဒၣ် အစံဖိဟးထီၣ်ဝဲဒၣ်လၢအကီၢ်လၢၤဘၣ် ဒီးတၢ်လီၢ်တခွံၣ်တခီၣ်ဖဲအဘူးဝဲဒၣ်ဒီးအပျဲလီၤဝဲဒၣ်ထံဘၣ်အၢအလီၢ်န့ၣ်ဒုး တၢ်ဖီၣ်ဒ့ဖီၣ်ညၣ်သ့ၣ်တဖၣ်နာ်က့န့ၣ် ပှၤလုၢ်အီၣ်သးသမူဖဲန့ၣ် ပြဿနာထီၣ်နီၤ restaurant သ့ၣ်တဖၣ်လၢအဖီအီၣ်ညီနုၢ် တၢ်လၢဆါအီၣ်တၢ်လၢ fish အလီၢ်န့ၣ် ကဘၣ်မၤက့ၤဝဲဒၣ်လၢတၢ်ညၣ်လၢ meat မ့ၢ်နီၤ. အဝဲန့ၣ်န့ၣ် အဝဲတၢ်ဘၣ်ဒိဘၣ်ထံးဖးအါညါတခါညါနီၤ. အဃိန့ၣ် ကပာ်ဝဲဒၣ်လီၤစိၤလီၤထီဒီးပာ်တသ့စ့ၢ်ကီးဘၣ်နီၤ. တၢ်ထံၣ်ဘၣ်အၢတရၢန့ၣ် ဒ်သိးပတဲန့ၣ် အန့ၣ်ဖုၣ်ခီၣ်တၢ်ဘၣ်ကွၢ်ဆၢၣ်မဲာ်တခါလၢမုၢ်မဆါတနံၤညါအံၤန့ၣ် ကီဒိၣ်မးန့ၣ်လီၤ. အဃိန့ၣ်ဒီး 24 သီအနံၤန့ၣ် ပကကွၢ်မ့ၢ်ကပျဲညါဝဲတပှၢ်တၢၢ်ဧါ, မ့ၢ်ပျဲဝံၤလီၢ်ခံန့ၣ် မ့ၢ်တၢ်မနုၤကကဲထီၣ်ဒီးအသးလီၤ. ဒီးခဲခဲဒ်တၢ်လၢပသ့ၣ်ညါဒီးကဘၣ်ဒိဝဲဒၣ်ပှၤလၢအ ban နီၤ, တရူးတပှ့ၤအီၣ်စၢၤ, တရူးတပှ့ၤအီၣ်စၢၤ seafood လၢၤဘၣ်, ဟီၣ်ကီၢ်တပှ့ၤအီၣ်စၢၤ, ဟီၣ်ကီၢ်တပှ့ၤအီၣ်စၢၤ အဝဲဒၣ် seafood လၢၤဘၣ်နီၤ, ဒ်သိးလၢစီၣ်သၢကီၢ်လၢအဂၤစ့ၢ်ကီးနီၤ, တၢ်ပိာ်တၢ်ပာ်ဖဲန့ၣ် အဃိန့ၣ် ပကကွၢ် မ့ၢ်ပျဲညါဝဲတပှၢ်တၢၢ်တပျဲဧါ. ဒီးဖဲဖဲန့ၣ် ပှၤကူၣ်ဘၣ်ကူၣ်သ့လၢအနၢ်ပၢၢ်တၢ်ဘၣ်ဃးလၢ nuclear အသဟီၣ်အစုၣ်အပျၢ်သ့ၣ်တဖၣ်န့ၣ် အိၣ်ဝဲဒၣ်တဂၤနီၤ လၢ Australia နီၤ, မ့ၢ်ကဖါတံၢ်တဂၤ ကိးလီၤဝါတဂၤဖျါထီၣ်လၢအိၣ်ဖဲလဲၣ်, အတဲဝဲဒၣ်ဒ်အံၤမ့ၢ်နီၤ, အဝဲတဲဝဲဒၣ်လၢ ထံဘၣ်အၢလၢဖုၣ်ခီၣ်ကပျဲလီၤဝဲဒၣ်ခဲခဲအံၤန့ၣ်မ့ၢ်နီၤ, တဲဝဲဒၣ် nuclear အစုၣ်အသဟီၣ်န့ၣ် အိၣ်ဝဲဒၣ် စှၤန့ၢ်ဒံးဝဲဒၣ်ထံကီၢ်လၢအဂၤလၢ အပျဲလီၤဝဲဒၣ် nuclear ထံဘၣ်အၢန့ၣ်ဒံး တဲဝဲဒၣ် ထံကီၢ်အိၣ်တဘျုးဘ့ၣ်နီၤ, အဝဲသ့ၣ်အိၣ်ဝဲဒၣ် nuclear power plant ဒီးထံဘၣ်အၢန့ၣ် နဘၣ်ပျဲအီၤလီၤ တဲဝဲ ထံဘၣ်အၢန့ၣ် နဘၣ်ပျဲအီၤလီၤမ့ၢ်နီၤ. အဃိသတးန့ၣ်ဒီး အဝဲ အဃိန့ၣ် ကီၢ်လၢအဂၤတနီၤနီၤလၢအိၣ်ဒီး nuclear power plant ပျဲလီၤဝဲဒၣ်ထံဘၣ်အၢ လီၤဝဲဒၣ်စူပီၣ်လဲၣ်ပူၤတနီၤနီၤန့ၣ် အဝဲ nuclear အစုၣ်အသဟီၣ်န့ၣ် အိၣ်ဝဲဒၣ်လၢအထံဘၣ်အၢကျါန့ၣ် အါန့ၢ်ဒံးဝဲဒၣ်လၢခဲခဲဖုၣ်ခီၣ်ကပျဲလီၤဝဲဒၣ်လၢ အဝဲဒၣ်အတၢ်ခဲခဲန့ၣ်မ့ၢ် အဃိန့ၣ် တဲဝဲဒၣ် တၢ်ဘၣ်ယိၣ်တအိၣ်ထဲန့ၣ်ညါဘၣ် တလိၣ်ပျံၤတၢ်ဘၣ် တဲဝဲဒၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပျံၤဂ့ၤတပျံၤဂ့ၤန့ၣ် ပှၤထီဒါဒီးပှၤထီဒါလီၤလၢဝဲလီၤနီၤ မၤတန့ၢ်ဘၣ်. အဃိန့ၣ်မ့ၢ် အဝဲဒၣ် ဖုၣ်ခီၣ်ကီၢ်ခိၣ်ဒီးအပဒိၣ်ပှၢ်တရံးကမၤဝဲဒ်လဲၣ် ပအိၣ်ခိးကွၢ်လၢအသီမ့ၢ်ဘၣ်နီၤ, တၢ်အံၤန့ၣ် မ့ၢ်ပျဲဝံၤလီၢ်ခံဒီးပှၤကမၤဒ်လဲၣ်နီၤ, ပက keep update လိာ်သးမ့ၢ်နီၤ လီၤတိၢ်လီၤဆီမ့ၢ်အိၣ်နီၤ. ယဆိကမိၣ်သးဒ်တဟါညါအံၤလၢတၢ်ကစီၣ်လၢယတဲအီၤကတီၤဃာ်တဘိဒုး ကအိၣ်ဝဲဒၣ်ဖဲပှဲၤအံၤဒီးကကတၢၢ်ဝဲဒၣ်ဖဲအံၤန့ၣ်လီၤ. ယကကွၢ်ဝဲဒၣ် comment ဖိ good morning, good morning ဂီၤလၢအဂ့ၤနီၤ, hello နီၤ ဆရာမ သတိက နားထောင်လို့ကောင်းတယ် အခုအလုပ်ထဲမှာ နားထောင်သိပ်မအားသေးပါနီၤ, ကျေးဇူးတင်ပါတယ်နီၤ, ကလဲၣ်ကလဲၣ်ဒီး ပကထံၣ်လိာ်ကဒီးသးလၢလီၢ်ခံတဘျီတၢ်ကစီၣ်မ့ၢ် update သးန့ၣ်လီၤ.